ဖဲ ပက့ၤဟးလၢပသဝီနီၤ, ပက့ၤဟးလၢထံမူလဲၣ်, က့ၤလၢကပၢ်နီၤ. က့ၤတၢ်တလါညါန့ၣ် ကဲတၢ်ကၠိခါမး နမ့ၢ်က့ၤန့ၣ်ဝဲနီၤ. ช่วงนี้คือบรรยากาศดีมากเลยนะคะ ระหว่างทางก็คือเต็มไปด้วยข้าวโพดนะคะ นี่เยอะมาก บรรยากาศคือร้อยล้านนะคะ นี่ สวยมาก โอเค เดี๋ยวเรากลับไปเจอกันที่หมู่บ้านกันเลยนะคะ วันนี้เรามีทริปสนุกๆ นะคะ เพิ่งยังไม่รู้นะคะว่าจะไปที่ไหนกัน แต่ว่าทริปนี้นี่สนุกแน่นอนค่ะ แต่ว่าเราไปด้วยกันนะคะ ไปดู ညါန့ၣ် ယကဟးလိာ်ကွဲက့ၤဒီပုၢ်ဝဲၢ်တတီၤလီၤ. မ့ၢ်တသ့ၣ်ညါန့ၣ်ဘၣ် ယက့ၤတတုၤဒံးတမး, က့ၤမ့ၢ်တုၤမးန့ၣ်ဒီး ပကစးလီၤပသးလၢပကလဲၤဖဲလဲၣ်လီၤ. โอเค က့ၤတုၤလၢဟံၣ်လံနီၤ. တၢ်ကဲ โอเค တၢ်တညါပသးလဲၤဖဲလဲၣ်, ပသးလဲၤကွဲပှၤဖဲလဲၣ်. Hello guys. ပသးလဲၤကွဲပှၤဖဲလဲၣ်. တတဲဒံးဘၣ် တဲနၤတဘူၣ်ဒံးဘၣ်. โอเค ကွၢ်တညါ ပလဲၤပဟးရၣ်အီၤလံ. ကွၢ်အံၤ ကါတဆိတဆိ, รถมอไซค์ พร้อมอะ พร้อม พร้อมมากไหม พร้อมเสมอ พร้อมเสมอเหรอ မ့ၢ်ပကလဲၤ พร้อมไหม พร้อมที่สุด พร้อมนี่เนาะ เอ๊ะ กล้ากล้า พร้อมไหมจ๊ะ กระเป๋าพร้อม ขนมพร้อม โกพร้อม ready လံနီၤ. โอเค န့ၣ်ပလဲၤခီမီနီၤ, ပကလဲၤမံနီၤ, ပလဲၤလၢ တသ့ၣ်ညါဒံးဘၣ်နီၤ, ပကလဲၤတံၤတံၤ ကွၢ်မိၢ်တီၢ်ဖဲန့ၣ်ဒုး အိၣ်တီၢ်ဖဲန့ၣ်နီၤ, လဲၤ ပကလဲၤကွၢ်စ့ၢ်ကီးနီၤ, လဲၤစ့ၢ်ကီးနီၤ. ไป ไป စခဲန့ၣ် ပှဲၤနၣ်ရံၣ်လဲၣ်နီၤ, 6 နၣ်ရံၣ်အဘျဲၣ်လံနီၤ, 6 နၣ်ရံၣ်နီၤ. အိၣ်ဟိ အိၣ်ဟိ မၤ ဝါ တၢ်ချံရၣ်နီၤ, ဒီပုၢ်ဝဲၢ် တၢ်လၢညါကဲတၢ်စူၤခါက့နီၤ, မ့ၢ်တၢ်တနံၤညါန့ၣ် တၢ်တစူၤဝဲနီၤ, စံးဘျုးယွၤ, တပျၢ်မဲာ်ပျၢ်နၤ လဲၤဃာ်အုးဒ်လီၤနီၤ. အိၣ်ဟိ ပဟဲဟဲန့ၣ် မုၢ်ဟါလီၤလီၤမး, တခဲပဟဲတုၤလၢနိၣ်လၢ်ထၢနီၤ, နိၣ်ချံကိးဘီဧါ, အနိၣ်လၢ်ထၢ, အကဲနိၣ်လၢ်ထၢနီၤ ဒီပုၢ်ဝဲၢ်, ဖဲအံၤန့ၣ် အိၣ် တၢ်ဂ့ၤရၣ်နကွၢ်အံၤ, နိၣ်ခဲန့ၣ်အိၣ်ထီဘိနီၤ လၢပဖိစၢ်နီၤ, ပဟဲဘျုးအီၤဘၢခၣ် ဘၢအံ ဘၢခၣ်ဝံၤ ပကိးတၢ်လဲၣ် ဒဲချဲနီၤ, ပဟဲဘျုးအီၤဒဲချဲဖံနီၤ အိၣ်ရၣ်နီၤ, ကခိၣ်ဆူ ဒဲချဲဖံန့ၣ်ရၣ်နီၤ, လၢပအိၣ်ဒံးလၢဟံၣ်လၢညါန့ၣ်နီၤ ပဟဲထီဘိလီၤနီၤ, ဒ့ၣ်မ့ၢ်လီၤဘၣ်ဒီး ပဟဲဃုာ်ဒီးဒ့ၣ်ဖဲအံၤ, အၢ တဂၤန့ၣ် လဲၤဃီၤလဲၤဃီၤဝဲတံၤတံၤန့ၣ်, တၢ်လီၢ်ဖဲန့ၣ်ထံအိၣ်ထီဘိလီၤနီၤ, ဂ့ၤရၣ်. အံၤန့ၣ် ပဒိပဂီၤဖံတဘ့ၣ်ခံဘ့ၣ်ဝံၤလံနီၤ, စးပနီၣ်ထံဒၢ, စးပနီၣ်ထံဒၢလီၤန့ၣ် တန့ၢ်ဘၣ်လၢထံလၢၤဘၣ်. โอเค လဲၤ ไป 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 ไปเธอ ไปจ้า ဝဲလိၤဒီပုၢ်ဝဲၢ် တၢ်လီၢ်မုၢ်မုၢ်ယဲအံၤ, วิวคือแบบเลิศ ထံလီၤရုၢ်ရုၢ်လီၤနီၤ ဒီပုၢ်ဝဲၢ်, ပသးစကဲဒိၣ်မးလီၤနီၤ, မ့ၢ်တၢ်တနံၤညါန့ၣ် ကကဲတၢ်လၢအမုာ်ကတၢၢ်လီၤနီၤ, ပကလဲၤရုၢ်ရုၢ် ပကလဲၤတိၢ်ကီၢ်လၢစးလၢ နိၣ်ချံကဘီ, တုၤလံ လဲၤ เหนื่อยแล้วเจ้ยเนี่ย เฮ้ย สวยมาก တၢ်ဂၤဟဲတုၤကျဲလီၤက့ၤအီၤ, အံၤပဒိဖိမ့ၢ်တဖျၢၣ်နီၤ, ကျဲစ့ကရၢဖိဟဲမၤစ့ၢ်ကီးဝဲမဟါနီၤ, နကျိဃီနု, ဒီးနလဲၤမၤဖဲလဲၣ်ထါလီၤ, က့ၤကိးဝဲကၠီ, ထံလီၤလုနု, ထံလီၤလုနဝဲထၢကျၢၤ, လၢဘၣ်ယကးဂ့ၤဂ့ၤဒုး, အဘီ, လၢပဟဲတုၤန့ၣ် ပကတြံၤဖးအီၤဆၢတၢ်စမုၢ်နီၤ ဒီပုၢ်ဝဲၢ်နီၤ, ပကဒုးကွၢ်နၤလၢမၤခီဆံးကဲ, တၢ် trip ညါန့ၣ် ကခံဒီးလံနီၤ, မ့ၢ်လၢ တၢ်တစဒိး အါမံၤအါစၢ်နီၤ လၢ ไฟ မ့ၢ်ဂ့ၤ စၢ်န့ၣ်နီၤ, ပက แล้วนะคะ มาถึงแล้ว เดี๋ยวเราจะเตรียมตัว เตรียมฟืน เตรียมทุกอย่างให้พร้อมก่อนนะคะ ก่อนที่เราจะแบบ เดี๋ยวเพิ่งจะถ่ายบรรยากาศให้เพื่อนๆดูกันนะคะ นี่ လါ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  ပှၤညီပှၤညီ ပှၤခုၣ်ခုၣ်ဒုးယဲအံၤ ဟဲတုၤဒီးဆီၣ်လီၤစမုၢ်ဖးဒိၣ်တဖျၢၣ် ဃ့တၢ်ဖီၣ်ပှၢ်တဂၤ ဃ့အီၤတဂၤတကဲ ကနၣ်ကနၣ် โอ้โห ဟဲယီၤစမုၢ်နီၤ แต่ละคน โอ้โห အံၤခါ တကျိးယီၤခံဂၤ တဝဲဒၣ်ခဲ နထံၣ်တၢ် နတထံၣ်တၢ်လဲၣ် โอเค ခဲန့ၣ် မၤကဲဒီး movie လံနီၤအံၤ ထီန့ၣ် ready ဆီညါန့ၣ် ready အဝံန့ၣ် ready ready ကလၢ်တံၢ်န့ၣ် ready နီၤ โอเค พร้อม အီၣ်တၢ်နီၤ ခဲန့ၣ် ခဲန့ၣ်ပဘၣ်ခီ တၢ်ခဲန့ၣ် ပိၢ်လၢနိၣ်ကပၤထံနီၤ ပိၢ်လၢဒဲခါလၢ်နီၤ အံၤ ခဲန့ၣ် တၢ်ခဲအံၤကဲကဲဒဲ ဒဲဖိကဲလီၤလီၤနီၤ အိၣ်လၢဒဲခါလၢ် မ့ၢ်လၢ ဒီပုၢ်ဝဲၢ်မူခိၣ်န့ၣ် မူခိၣ်စူၤတကဲနီၤ မူခိၣ်စူၤတၢ်ဝဲနီၤ ပိၢ်ပမ့ၢ်မၤ ပဆိကမိၣ်မ့ၢ်မၤကဲ မ့ၢ်အိၣ်လၢတၢ်ပျီပူၤန့ၣ် မူခိၣ်မ့ၢ်စူၤန့ၣ်ဒီး ပတၢ်လီၢ်ဖံးလၢာ်နီၤ ပဆိကမိၣ်လၢအတဝၢကွၢ်နီၤ တၢ်ဒ်သိးန့ၣ်န့ၣ် ပက့ၤမၤကဲကဲလၢဒဲဖးလၢ်နီၤ တလူထူကဲအီၤဒီး ကျဲဘျဲဘျဲဘျဲ ကဲဘျဲနုၤ စၢ်ဒိၣ်မးလီၤ မ့ၢ် เพื่อทริปนี้က့ เพื่อทริปนี้န့ၣ် နကနၣ်အံၤဂၤနီၤ အ ฝึกสอน န့ၣ်မး အကဲ วันแม่ န့ၣ် အအိၣ်ဝဲ အအိၣ်ဝဲတတုၤလီၤလၢၤဘၣ်မး မၤမိၢ်အမုၢ်နံၤနီၤ မၤမိၢ်အမုၢ်နံၤ ပအိၣ်ဖှိၣ်ဒံးမ့ၢ်ယၤန့ၣ် ကဲကဘၣ်တဲ ကဲကဲအိၣ်ကမိၢ် ယထံၣ်ကမိၢ်မ့ၢ်ခီတထံၣ် ကမိၢ်ဒီး ယစးက့ၤဘၣ်လီၤစး တန့ၢ်ဘၣ်အီၤဂၤ ယဘၣ်ငါတထံၣ် ယဘၣ်ပစုၢ်လီၤစးယလဲၣ်ဒီး စးဘၣ်ပစုၢ်ငါတထံၣ်ဝံၤစးလဲၣ်ဒီး အတၢ်နံၤညါန့ၣ် ပစးတဲလီၤဒ်စးအ့ၣ်လီၤလီၤလၢ ပိၢ်လၢတဂၤတဂၤန့ၣ် အတအိၣ်လၢဟံၣ်နီတဂၤနီၤ တဂၤတဂၤန့ၣ် အိၣ်လၢအကၠိနီၤ ဘၣ်တနီၤနီၤအိၣ်လၢတၢ်မၤလီၢ် ဘၣ်တနီၤနီၤန့ၣ် အိၣ်စိလိတၢ်နီၤ ကဲပစုၢ်နီၤ ကဲပစုၢ် ဘၣ်တနီၤနီၤန့ၣ် အိၣ်လၢပခ့လီၢ်နီၤ မၤတၢ်တဘ့ၣ်န့ၣ် ကဲ ပကွဲ ကွဲန့ၢ်ဆူၣ်အီၤက့နီၤ အဝဲန့ၣ်န့ၣ်ဒီး အဘၣ်ဖံးဘၣ်မၤတၢ်တဘျီဘျီ အလဲၤဝဲတချုးကဲ မ့ၢ်တၢ်ဒီး ပကွဲန့ၢ်ဆူၣ်ဒီး ဝဲဆိကမိၣ်ဝဲတဘၣ်တပူၤဘၣ် တဲဝဲ အန့ၣ်ဒီးလဲၤဒီးလဲၤ စးကလဲၤက့ၤနၤန့ၣ်မး ပက့ၤတုၤဒီး ပန့ၢ်ဟဲလၢပှၢ်ပူၤတံၢ်တံၢ်ဃီနီၤ ပမိၢ်ပပၢ်အီၤန့ၣ် ပတိၤဒိးတချုးတဒါဒီးစံးဘၣ်နီၤမး မ့ၢ်လၢ ပကတိၤဒိးလၢစးလၢအိၣ်ဘှံးနံၤနီၤနီၤ မုၢ်ဧါ, မုၢ်ဒီးမး, တဒ်သိးပှၤမံၤလၢဒၢးဧါ, မံၤလၢဒၢးမုၢ်ဒီးကဲအီၤ, မ့ၢ်မံၤလၢဒၢးမုၢ်ဒီးကဲမး, မ့ၢ်ဟဲကဲစးမဲာ်ကွၢ်မၤနးလီၤစးန့ၣ် Fire! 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 လၢကဲလံ ဝဲန့ၣ်နစးမၤတၢ်လီၤ, ထံထံ, နစးမၤတၢ်လဲၣ်, နီၢ်တုၤနီၤ, บรรยากาศดีดี บรรยากาศดีมาก โอ้โห โอ้โห ကးဆီဘူးဒီးကမံၤဃီလံအီၤ ไก่ย่าง 5 ดาว ไก่ย่าง 10 ดาวนะคะ ဆီ ဆီကး ဆီကး ကးလၢယကယဲ အိၣ်ဒီးဆှၢထီၣ်ပှဲၤထီၣ်, အိၣ် ပှၤတဖၣ်ကိးလီၤလုဒီး တဂၤမၤလီၤလုကိးဂဲၤလဲၣ်, ကိးဖဲလဲၣ်, ကိးနၤ, ယအံၤကိးဘ့ၣ်ယဲ, လီၤတထံၣ်ချ့, ထုကဒီးကလီၤ, โอ้โห เขากินขนมเมื่อกี้นะคะ แล้วก็มันตกแล้วมดขึ้นเต็มเลยอะ โอ้โห สนุกค่ะ น่ากินมาก လီၤညါ, နဟ့ၣ်တၢ်ခိၣ်စူၤဧါ, เชฟ တၢ်ဘၣ်တၢ်မုၢ်န့ၣ် ပလူၤဖဲစီၤလီၤခံဂၤနီၤအံၤ, ခံဂၤနီၤ ကဲပမုၢ်ဒီးလိလၢမုၢ်နၤခီစ့အီၤ, အဟဲစိာ်အံၤပှၤနီၤ ဟဲစိာ်အံၤပှၤမုၢ်ခံကျါ, ပတဲအီၤနမ့ၢ်တဟဲန့ၣ်တစ့ဘၣ်နီၤ, တၢ်ဘျ့တစဲးဒီးမူခိၣ်စူၤ, မူခိၣ်လၢလဟံၣ်မူခိၣ်စူၤမ့ၢ်ဧါ, မူခိၣ်စူၤဒိၣ်, แต่ว่าก็ไม่ยอมแพ้ ต้องมา ต้องมาให้ได้ ค่ะ เพื่อน้องๆค่ะ นี่ ပဟဲအိၣ်လၢနိၣ်နီၤ, နိၣ် ပကဟဲကိးလၢနိၣ်ချံကဘီနီၤ, နိၣ်ချံကဘီခဲန့ၣ် ဟဲကဲထီၣ်စၢ်စၢ်လီၤ, လၢညါန့ၣ် အကဲစီနိၣ်လိၤလိၤမး, နိၣ်လိၤလိၤဝဲမးန့ၣ်ဒီး, ကနီၣ်ကၠီ ဖုကွဲန့ၣ်တဲဝဲ, ဖုကွဲန့ၣ်တဲဝဲ နိၣ်ခဲန့ၣ် တစံၣ်န့ၣ်လၢနဖိ ဒ်သိးလၢ คนรุ่นใหม่ ကန့ၣ်မး ပှၤညီတဲ, คนรุ่นใหม่ တဲပှၤညီလီၤ, ပှၤညီလၢစီ, ပှၤဒိၣ်ထီၣ်စီ, ပှၤညီ ပှၤဒိၣ်ထီၣ်စီနၤ, คนรุ่นใหม่ ပှၤညီလၢခံတကၠိန့ၣ်န့ၣ်, ပှၤညီလၢခံတကၠိန့ၣ်, နိၣ်ခဲန့ၣ် တကဲလၢနိၣ်စီလၢပှၤဃုလၢ ခဲလီၤဘၢၣ်တၢဘၢၣ်ခါလၢၤဘၣ်မး, ဖုကွဲန့ၣ်တဲဝဲ, ပှၤညီလၢခံတကၠိန့ၣ် ကဘၣ်မ့ၢ်လၢကဘၣ် တ့ၢ်လီၤကဲညၣ်တၢညၣ်ဖိ အီၣ်ဘၣ်ကဲညၣ်ဖိဖးဒိၣ်န့ၣ်နီၤ, ဝဲန့ၣ်မးတစံၣ်န့ၣ်ဒီး, အမၤတၢ်ဒဲးတၢ်ကျဲ ဝဲန့ၣ်မးန့ၣ် နိၣ်ဖျ့န့ၣ် ပခူၣ်ကီးစီလၢ, ခူၣ်ကီးလၢကဲစီနိၣ်ဖးဒိၣ်စီလၢ မၤစီၣ်ဂီၤနီၤ, ဝဲန့ၣ်မးန့ၣ် ပတ့ၢ်လီၤက့ၤညၣ်ဖိနီၤ ဒီပုၢ်ဝဲၢ်, ခဲခဲန့ၣ် အတကဲလၢနိၣ်စီလၢပှၤဘျုးအီၤ ပှၤဘျုးအီၤလၢဘၢၣ်တၢဘၢၣ်ခါ, ဒ်သိးလၢညါလၢၤဘၣ်နီၤ, ခဲခဲန့ၣ် အခူၣ်ဝဲဖးယီၤဝံၤ တ့ၢ်လီၤညၣ်ဖိအါနီၤ, ခဲခဲညၣ်ဖိန့ၣ်ဖးဒိၣ်လံနီၤ, ပှၤညီဖဲန့ၣ် ဟဲဃုအီၤဝဲနီၤ, ထီၣ်ညၣ် လၢတၢ်အီၣ်ဘံလံနီၤ, မံတနီၤလံနီၤ, โอ้โห ฝั่งนี้คือสวยมาก အံၤပှၤဂ့ၤရၣ်နီၤ, အံၤဟဲစဘျုးဂၤနီၤ, လၢတခွါဂဲၤဆွဲလီၤဆီစ့အီၤ မ့ၢ်ပဂဲၤန့ၣ်, ကွၢ်ကဲမးအၣ်ကီၤန့ၣ်န့ၣ်, နမူဒီးနမၤဆီဂဲၤဒုးနမူ လီၤမူဝဲ, အီၣ်ဒ့ခီလီၤမူဝဲ, မၤတံၤတံၤဂီၤ နစုဒ့န့ၣ် รสดีလီၤ, စုဒ့န့ၣ် ไม่ต้องใส่รสดีแล้วอะ ก็อร่อยอะ ဒီပုၢ်ဝဲၢ် ဆီနမူ တခါတၢ်လီၤစိ แล้วอันนี้อะไรอะ คิดเองกู โอ้ แต่น่ะ บรรยากาศดีมากอะ နိၣ်ဖဲတခါန့ၣ်န့ၣ် ဂ့ၤရၣ်နီၤ, ကွၢ်ဆဲးလၢခဲအံၤ, ကစၢ်တဲလီၤတၢ်န့ၣ် amazing နီၤ, ဆဲးလၢလဲၤလဲၤဒ်လဲၣ်အံၤ, amazing တၢ်ခါတၢ်မုာ်တမုာ်ဒီး ขอบคุณพระเจ้าสำหรับช่วงเวลาดีๆ เนาะ ที่ได้ใช้เวลาด้วยกัน စံးဘျုးယွၤနီၤလၢ မ့ၢ်စိဒီးဆၢကတီၢ်စ့ၢ်ကီး ဒီး บรรยากาศ နီၤ, တၢ်အိၣ်အသးဖဲအံၤနီၤ မုာ်ဒိၣ်မးနီၤ, တၢ်နၢ်ဟူဒ့ကီး ထိၣ်ကီး ယ့ၢ်ကီး တၢ်အါမံၤအသးနီၤ, ဆၣ်ဖိကီၢ်ဖိ သ့ၣ်တဖၣ်နီၤ, မုာ်ဒိၣ်မးနီၤ, စံးဘျုးယွၤ မ့ၢ်လံ, โอเค တၢ်တချုးဒီးမ့ၢ်ပဘါယွၤနီၤ, အဖံဝံၤန့ၣ်, ဘါတၢ်, စးပစံးဘျုးစံးဖှိၣ်နၤတလၢဘၣ် မ့ၢ်လၢနအဲၣ်ပှၤပၢဆူၣ်ပှၤဒီးလၢမုၢ်တဟါညါန့ၣ် ပဝဲဒၣ်ကျဲးစၢးကလိဖိသ့ၣ်တဖၣ် ပဟဲဖးဖှိၣ်ရိဖှိၣ်လၢပသး, ပဟဲလၢနိၣ်ချံကဘီဒီးပအိၣ်ဒီးတၢ်အီၣ်တၢ်အီ, ဒီးတၢ်အီၣ်တၢ်အီလီၣ်ဖျါပမဲာ်ညါ နမ့ၢ်ထံၣ်တၢ်စုၣ်တၢ်ပျၢ် စုၣ်တၢ်စုၣ်ခဲလၢာ်ခဲဆ့, ဃ့ထီၣ်နၤလၢနဖိခွါယ့ၣ်ၡူးခရံာ်အမံၤ ပၢ်ကစၢ်ယွၤမူခိၣ်တဂၤဧၢ, အၤမ့ၣ်, အၤမ့ၣ်, လါ, โอ้โห สุดยอด အဝဲတခါ တၢ်ကခံတကဲနီၤ, တစီတဆဲးလၢၤနီၤ ပကဟဲစးလၢကွၢ်အီၤတဂၤတဂၤအီၤဝဲ, မၤစၢ်လီၤ တနံၤညါ, ဝံကတၢၢ်နီၤ, ဝံကတၢၢ်လီၤ, ပကီ, တချုးလၢၤဘၣ်နီၤ. Yummy, yummy. Yummy, yummy. ဂ့ၤ. ဂ့ၤနီၤ. ဂ့ၤ. တဲတချုးလၢၤဒီး ပံၤပစုၣ်ခီဝဲယၤအံၤ. နကွၢ်. ဂ့ၤနီၤ, ကွၢ်ကကျီက့ၤ. အဒိဆၣ်မၤစၢ်လီၤ, အီၤလၢပှၢ်ပူၤတခါ, အီၤလၢကးပူၤတခါ. အီၤလၢကးပူၤ. မလကၢ. ဂ့ၤ. ဂ့ၤနီၤ, ဖံပီၤ. ဂ့ၤ. ထံနၤ. ထံဆါလီၤ. ထံဆါလီၤနီၤ. ကနါနီၤ, တၢ်ဒ်ညါဒုး, တၢ်အီၣ်ခါအံၤဒုး, အကဲဒၣ်ကဲတၢ်အီၣ် ธรรมดา แต่ว่ามันแบบ หรูอะ หรูกว่าในแบบภัตตาคารอะ ถึงแม้แค่หมูแค่เนี้ย တกรอบเลยนะ ကဲန့ၣ် အဂ့ၤနီၤ. အီၤလၢပှၢ်ပူၤက အလၢဒ့ၣ်စဲခွါ, အကဲထီၣ်န့ၣ်, ပညါလီၢ်စဲကဝံၤဝဲမုၢ်. မ့ၢ်ရၣ်အီၤ, အီၤ ใช่ไหมนะ จะสแตนนะ น้ำซุปสีขาวแค่ แต่ว่าดูถูกไม่ได้ อร่อยก็แต่เนื้อเค ဟ့ၣ်, ဟဲပှၤတၢ်မဲာ်ညါလွံၢ်တထံၣ်န့ၣ်, ထဲလီၤ, လီၤဆီလၢထီခိၣ်ဃ့ၣ်ဒီး, မ့ၢ်အစဒၣ်ဝါ, အလီၤထီခိၣ်ဃ့ၣ်နီၤ, အနၢဃ့ၣ်နမူယၤလဲၣ်, ว่าไม่ได้ ว่าไม่ได้เลย လၢကစၢ်အဟိဝဲ 100% อ่ะ ให้ 100% เหรอ အကွံာ်แบบ အကွံာ်แบบ တမ့ၢ်န့ၣ် อร่อยมาก အထံကွံာ်ဒီးမး, နဃ့ဧါ, တဲတဆ့နီၤ, အိ ช้อนเต๊ ช้อนกลาง တအိၣ်ဘၣ်နီၤ, ပအီၣ်ကလီၤနီၤ, ช้อนกลางไม่ทัน อร่อยมาก ဘဲ ကနၣ်, ဂီၢ်ကမ့ၢ်ဒီပုၢ်ဝဲၢ် ကဒိနီၤနၤဒ် ကဒိတချုးလၢၤဘၣ်နီၤ, ကတိၤကီးစးတလၢအီၣ်မ့ၤဘ့ၣ်ဃီလီၤနီၤ. ลืมไป เดี๋ยวก่อน อันนี้ด้วยป่ะ อ๋อ จะไม่นะ တမ့ၢ်ဘၣ်, အကဲဆွဲဘၣ်မၤဆွဲအုး, ဆွဲအုးဒၣ်န့ၣ်, လၢ, ယဲဆွဲ, ဃိး ကဃိး, ကီၢ်န့ၣ် ပကနူၢ်ဂ့ၤအီၤဆွဲ, ဃိးဒီးဆွဲ, န့ၣ်ခံဘ့ၣ်အံၤ ပဃိးเรียบร้อย อ่ะ บูบูเลย มันๆ อร่อยดีนะเนี่ย มันๆ ขนุกขนอดดอกว่า အမံၤလဲၣ် အမံၤအူအီၤန့ၣ်လဲၣ်, အံၤ ကၢ်ဖိကၢ်ဖဲအိၣ်နီၤ, အီကိး, ဆူမူ တၢ်စဲးဘူးတၢ်ညၣ်ရၣ်မး, မံၤလၢထံကပၤ, ကဲ, ဂီၤလၢဃဲ good morning, โอ้ย บรรยากาศคือเลิศอะ เอ้ย ดูหน้าคนหล่อนะครับ มาแล้วครับ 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 အမံၤတၢ်အ့ၣ်အီၤဘၣ်ဒုး ဝဲဂၤ မုၢ်လီၤအ့ၣ်နၤ, စံညါပကၠိတၢ်ဃၣ်လဲၣ်, စးစးဒုး တၢ်နမံၤစ့ဆွံန့ၣ် တဲဒ်အံၤနၤ ခီလီၤအီၤ อาหารญี่ปุ่น อีกแล้ว ชอบกินอาหารญี่ปุ่นที่สุดเลย ใช่ไหม အဆ့ဖးဒိၣ်မးနီၤ, မၤမၤမၤ น่ากิน เนี่ยเหรอ လါမၤမၤ ได้แล้วเนาะ โอ้โห ကွၢ်ပနီၣ်တၢ်ကဲ, အဂ့ၤဂ့ၤတဂ့ၤဒီး, အၤမ့ၣ်, နီၣ်ဒီးဝဲဝံၤဧါ, တၢ်ဝါ မၤစၢၤလီၤ, တၢ်ပျီလၢစဲးလီၤ, อร่อยไหม ร้อน ร้อนเกินไป เดี๋ยวเราก็กินเลยดีกว่า တၢ်ဘၣ်ထံန့ၣ် ဘၣ်လၢယၤ န့ၣ် ဘၣ်နၤခံဂၤန့ၣ် ခံဂၤဆဲးလၢ အဒိဆၣ်မၤစၢၤလီၤ, အဒိဆၣ်ဖးစိးဒၣ်စၢ်အါခါန့ၣ်, အဂ့ၤ, အဂ့ၤနီၣ်တကွၢ်ယီၤ, အဂ့ၤလံန့ၣ်, အဂ့ၤလံ, စကီၢ်က့ၤနီၤ, မၤမၢ်က့ၤဝဲညီတီၢ်ဘၣ်ဝဲညီညီဘၣ်, အဖးစိးဒၣ်စၢ်န့ၣ် စဘျုးယံၤဟီၣ်နီၤ, ပှဲၤယံၤဟီၣ်လဲၣ်, ပှဲၤရိလဲၣ်နီၤ. อร่อยมาก ဝံၤဒၣ် ပှၤဖးဖှီၣ်စဘျုးတၢ်နီၤ စဘျုးကလုၢ် အီၣ်စ့ၢ်ကီးနၤကွံာ်ဒီးတန့ၣ်ဒီပုၢ်ဝဲၢ်နီၤ. မၤ မၤမၢ် မၤမၢ်ကွံာ်ဒ်ခီညါ ပအီၣ်မၤမၤမၢ်ဘၣ်အီၣ်တကွံာ်ဒ်ဆၢနီတဘျီ, မၤမၢ်ကွံာ်ပစ့ၢ်ကဲနီၤ, လၢဂၤတၢ်ခိးလီၤကၢ်ယံပူၤကီၤလံၤခိးတဲ, ယၤ မၤမၢ် ညီအီၣ်မ့ၤဝံၤလီၤန့ၣ်, အီၣ်မ့ၤဝံၤ, ဒီးညီနီၤ, က့ၤအါလၢ Okay, တထံၣ်မံၤန့ၣ် ဝံၤဝဲဒၣ်လံနီၤ, စံးဘျုးအက့ၤဒီပုၢ်ဝဲၢ်ကိးနီၢ်ဂၤဒဲးနီၤ လၢကွၢ်ဒီးပှၤဒီးဟ့ၣ်ဂံၢ်ဟ့ၣ်ဘါဒီးတၢ်နီၤ, စးပနီၣ်ဟ့ၣ်ဂံၢ်ဟ့ၣ်ဘါလၢ like, share, subscribe တဂ့ၤနီၤ, မ်ယွၤဆိၣ်ဂ့ၤ.